ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါနၤလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤဟ့ၣ်ဂံၢ်ဘါကနၣ်အဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤ တကတီၢ်အံၤန့ၣ် ဝဲတၢ်ဂ့ၢ်လၢပအဲၣ်ဒိးဒုးသ့ၣ်ညါသု ဒီးတၢ်လၢပအဲၣ်ဒိးဒုးနၢ်ဟူသုဒ်သိးဒီးသုကသ့ၣ်ညါထွဲအဂီၢ်န့ၣ်, တၢ်ကစီၣ်လၢပကပာ်ဖျါထီၣ်န့ၢ်သုတနံၤညါန့ၣ် ဝဲဘၣ်ဃးဒီးလၢ KNU မုၢ်တြီၢ်ကီၢ်ရ့ၣ်အပူၤနီၤ, အဝဲန့ၣ်ဒီးပယီၤသုးမီၤစိရိၤအကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်အဃိနီၤ လီၢ်ကဝီၤဖိ ကမျၢၢ်ဃုဂၤန့ၣ်ဒီးဘၣ်လုၢ်ထီၣ်ကွံာ်ဝဲဒၣ်သးသမူလၢတၢ်ကမၣ်တအိၣ်ဘၣ် လၢဒုၣ်ဒါတၢ်ဆီၣ်တံၢ်မၤနၢၤန့ၣ်လီၤ. အဝဲအံၤ မ့ၢ်တၢ်တခါလၢအလီၤမံသူၣ်မံသးတဘၣ်နီၤ, အဝဲမ့ၢ်တၢ်တခါလီၤသူၣ်ဘၣ်ဒိသးဘၣ်ဒိ ကမျၢၢ်လၢ တမၤကမၣ်ဘၣ်ဒုၣ်ဒါတၢ်နီတမံၤဘၣ် အိၣ်လၢဟံၣ်လၢဃီဒီးအဝဲန့ၣ်ဒီး ဘၣ်တၢ်ဟဲတၢၤလီၤဝဲဒၣ်မ့ၣ်ပိၢ်ဒီးဘၣ်ဒၣ်လၢအဝဲသ့ၣ်ဟံၣ်ဃီဒီး ဟံၣ်ဃီဟးဂူာ်ဟးဂီၤဒီးအဝဲသ့ၣ်သံဃုာ်ဝဲဒၣ် တကးဘၣ်မဲာ်ညါမိၢ်တဂၤသံဒီးဖိသံဃုာ်ဝဲဒၣ်ခံဂၤ ဒီးဒ့ၣ်မုၣ်သံဃုာ်ဝဲဒၣ်စ့ၢ်ကီးန့ၣ်လီၤ. လီၤသးဘၣ်ဒိ အဝဲအံၤဒီးဒုၣ်ဒါပအဲၣ်ဒိးတဲပၠးဒုးနၢ်ဟူသုဒ်သိးဒီးသုကသ့ၣ်ညါထွဲ ဒီးပမ့ၢ်ကွၢ်ကဒါက့ၤန့ၣ်ဒီး တကတီၢ်ညါအံၤ လၢတၢ်ဆၢကတီၢ်ခဲခဲကိၢ်ကိၢ်လၢၤလၢၤန့ၣ်နီၤ, မ့ၢ်ဘၣ်ဃးလၢသုးက့ယဲၢ်ဒီးသုးက့ဃုခံဘ့ၣ်န့ၣ်နီၤ ပယီၤန့ၣ်ဒီး ကဘီယူၤန့ၣ်ဒီးဟဲတၢၤလီၤဝဲဒၣ်ကိးမုၢ်နံၤဒဲးလီၤ. အဘၣ်မနုၤဃိလၢအဝဲသ့ၣ်ဘၣ်ဟဲတၢၤလီၤဝဲဒၣ်ကိးမုၢ်နံၤဒဲးလဲၣ်, ကိးမုၢ်နံၤဒဲးန့ၣ်နီၤ အဝဲသ့ၣ်န့ၣ်ခီဖျိလၢ အသုးဂံၢ်ဘါ လၢကဟဲလၢခီၣ်အဂီၢ်န့ၣ်ဒီး အဝဲတၢ်ဂံၢ်တၢ်ဘါတအိၣ်လၢၤဘၣ်. အဃိန့ၣ် အဝဲသ့ၣ်ဆီၣ်ထွဲက့ၤဝဲဒၣ်အသုးသ့ၣ်တဖၣ်လၢကဘီယူၤ, နာ်က့အီၤဒုဒီးသုးမုၢ်ဒိၣ်သ့ၣ်တဖၣ်ဒုးတသူၣ်ဆံးသးဟးဂီၤဘၣ်နီၤ, တၢ်လၢအဝဲသ့ၣ်ဘၣ်မၤန့ၣ်ဒီး အဝဲသ့ၣ်မၤဝဲလီၤ. ဒီးအဝဲအံၤပအဲၣ်ဒိးဒုးသ့ၣ်ညါသုဒ်သိးဒီးသုသ့ၣ်ညါထွဲအဂီၢ်န့ၣ်နီၤ ဝဲ လၢယိၣ်ဝီဒုဒီးကဲခွံသီဒံးလီၤမ့ၢ်နီၤ, မ့မ့ၢ်လၢယိၤကီၢ်ဒုးကဘၣ်လၢအသီဆံမုၢ်ဝါထီၣ်လံနီၤ, ဒီးအဲၣ်ဒိးတဲပၠးသုတၢ်ကစီၣ်န့ၣ် မ့ၢ်ဝဲဒၣ်ဒ်လီၤနီၤ. တၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢမုၢ်တြီၢ် news အတၢ်ကစီၣ်ပူၤနီၤ. အဝဲနီၤ လၢ KNU ကညီဒီကလုာ်စၢဖှိၣ်ကရၢန့ၣ်ဒီး လၢမုၢ်တြီၢ်ကီၢ်ရ့ၣ် အဝဲဘၣ်ဃးဒီးလၢဒွဲၣ်လိကီၢ်ဆၣ်အပူၤနီၤ, ခီဖျိလၢပယီၤသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်အကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်နီၤ, တၢ်လီၢ်တၢ်ကျဲန့ၣ်လၢအမ့ၢ်ဒၣ် မဲာ်သုးကရူၢ်နီၤ လၢၢ်ထူၣ်ဖိဟီၣ်ကဝီၤအပူၤအဃိနီၤ အဝဲန့ၣ်ဒီးဘၣ်သံဝဲဒၣ်လီၢ်ကဝီၤကမျၢၢ်န့ၣ်ဒီးဃုဂၤအဂ့ၢ်န့ၣ် အဝဲ KNU မုၢ်တြီၢ်တၢ်ကစီၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. အဝဲအံၤ ဒ်သိးသုသ့ၣ်ညါထွဲအဂီၢ်န့ၣ် ပကဒုးနဲၣ်ပၠးတဲအါထီၣ်ပၠးသုတၢ်ကစီၣ်တၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤ. ဖဲလါယနူၤအါရံၤ 7 သီ တနံၤဃီအကတီၢ်ပူၤန့ၣ် ပယီၤသုးမီၤစိရိၤကဘီယူၤနွံဘ့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢသုးက့ယဲၢ်ဟီၣ်ကဝီၤပူၤ မုၢ်တြီၢ်ကီၢ်ရ့ၣ်အဃိန့ၣ် အဝဲမ့ၣ်ပိၢ်လီၤတဲာ် ဒီးပိၢ်ဖးထီၣ်ဝဲဒၣ်လၢဒွဲၣ်လိကီၢ်ဆၣ် မဲာ်သုးကရူၢ်နီၤ, လီၤန့ၣ် ယၣ်ယံၣ်ထၣ်သဝီပူၤ အဝဲလွံၢ်ဖျၢၣ်ဒီး ဘၣ်သံဝဲဒၣ် ပှၤမၤထူဖိနီၤ, အဝဲပှၤမၤထူဖိန့ၣ်ဒီးဃုဂၤနီၤ, အဂ့ၢ်န့ၣ်နီၤ အဝဲမုၢ်တြီၢ်တၢ်ကစီၣ်လံာ်တၢ်ပာ်ဖျါအပူၤ ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢပှၤသံတဖၣ်န့ၣ် အဝဲန့ၣ်ဒီးမ့ၢ်ဝဲဒၣ် အဝဲယၣ်ယံၣ်ထၣ်သဝီနီၤ, သဝီဖိလၢမ့ၢ်ဝဲဒၣ် အဝဲသ့ၣ်ခိၣ်မုၣ်တဂၤနီၤ, အဝဲပှၤမၤထူနီၤ, သ့ၣ်ခိၣ်ဒုးတယာ်ဘၣ်လီၤနီၤ, ကိးဘိလိဒုးထူလီၤစဲၤကယၢ်ပာ်ပြးလီၤနီၤ. သ့ၣ်ခိၣ်မုၣ်န့ၣ် အမံၤဝဲဒၣ်လၢဒီးနွဲၣ်နံၤနီၤ, ဒီးအဖိခွါခံဂၤ, မ့ၢ်အဖိခွါန့ၣ်ဒီး အနံၣ်မနုၤမနုၤ နံၣ်အိၣ်ပှဲၤနံၣ်ပှဲၤနံၣ်အီၤတပာ်ဖျါဘၣ်နီၤ, ပတဲဝဲဒၣ်လၢအဖိခွါခံဂၤ, ဒီးအဒ့ၣ်မုၣ်တဂၤ, ဒီးပှၤခူၣ်ထူဖိခံဂၤ, ဒီးခဲလၢာ်ခဲဆ့အဝဲသ့ၣ်န့ၣ်ဒီးဃုဂၤန့ၣ်ဒီး ခီဖျိလၢကဘီယူၤမ့ၣ်ပိၢ်, ခီဖျိကဘီယူၤန့ၣ်ဒီးဟဲတၢၤလီၤဝဲဒၣ်မ့ၣ်ပိၢ်အဃိန့ၣ်ဒီး အဝဲဘၣ်သံဝဲဒၣ်န့ၣ်လီၤ. ဒီးကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်အဃိန့ၣ်နီၤ, တၢ်ဆါဟံၣ်ဒီးအဝဲတၢ်သူၣ်ထီၣ်လၢအဂၤတဖၣ်စ့ၢ်ကီးဟးဂီၤဝဲဒၣ်ခဲလၢာ်န့ၣ်ဒီး နွံဖျၢၣ်အဂ့ၢ်န့ၣ် အဝဲ KNU မုၢ်တြီၢ်တၢ်ကစီၣ်ပာ်ဖျါထီၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. ဒီးတဲကဒီးဝဲဒၣ်ဒ်အံၤနီၤ, လၢတနံၤဃီန့ၣ်ဒီး တနံၤဃီစ့ၢ်ကီးန့ၣ်ဒီး သုးမီၤစိရိၤကဘီယူၤခံဘ့ၣ်န့ၣ်ဒီး အဝဲသ့ၣ်ဟဲတ့ၢ်လီၤဝဲဒၣ်မ့ၣ်ပိၢ်လွံၢ်ဖျၢၣ်ဆူ KNU နီၤ, အဝဲသုးက့ယဲၢ်ဝဲၤလီၢ်ခိၣ်သ့ၣ်တကပၤနီၤ, လၢဒ့ပူၤနိလီၢ်ကဝီၤတကပၤအဃိန့ၣ်နီၤ, သဝီဖိန့ၣ်ဒီးဘၣ်ဒိကဒီးဝဲဒၣ်ဖဲန့ၣ်တဂၤ ဒီးဘၣ်ဟးဂီၤဝဲဒၣ်ဟံၣ်တဖျၢၣ်, ဒီးအဝဲသိလ့ၣ်တခိၣ်န့ၣ်နီၤ, အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဒၣ်န့ၣ်လီၤ. ဒီးတဲဒၣ်ဒ်နီၤ, တချုးလၢတၢ်ကဲထီၣ်အသးဒံးဘၣ် ဖဲလၢဂီၤခီဆၢကတီၢ်န့ၣ်နီၤ, ခီဖျိသုးမီၤစိရိၤကဘီယူၤနွံဘ့ၣ်န့ၣ်ဒီး အဝဲသ့ၣ်ဟဲတ့ၢ်လီၤဝဲဒၣ် မ့ၣ်ပိၢ် ကအိၣ်ဝဲဒၣ်အဖျၢၣ် 20 ဃၣ်ဃၣ်အဃိနီၤ, အဝဲလီၢ်ကဝီၤကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲဟးဂီၤဝဲအဂ့ၢ်န့ၣ်နီၤ, KNU လံာ်ထုးထီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးကဘီယူၤန့ၣ်ဒီးဟဲသ့ၣ်နွံဘ့ၣ်ညါန့ၣ်ဒီး တမ့ၢ်တၢ်စှၤဘၣ်နီၤ, နွံဘ့ၣ်န့ၣ်ဟဲတ့ၢ်လီၤဝဲဒၣ်မ့ၣ်ပိၢ်န့ၣ် အဖျၢၣ် 20 ညါအဃိန့ၣ်ဒီး တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. ခီဖျိလၢပယီၤသုးမီၤစိရိၤကဘီယူၤဟဲတ့ၢ်လီၤမ့ၣ်ပိၢ်အဃိန့ၣ်ဒီး အဝဲလီၢ်ကဝီၤကမျၢၢ်ဘၣ်ဃ့ၢ်ထီၣ်ဝဲဒီးနီၤ အဝဲသ့ၣ်ဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုးအပူၤအသိးနီၤ အဝဲသ့ၣ်လၢကကအီၣ်ကအီ ကအိၣ်ကဆိးအဂီၢ်စ့ၢ်ကီးနီၤ အဝဲသ့ၣ်တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ် အါအါဂီၢ်ဂီၢ်နီၤ အဝဲလီၢ်ကဝီၤကမျၢၢ်တဂၤစံးဘၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်ဒီးတကတီၢ်ညါန့ၣ်ဒီးဘၣ်မနုၤလဲၣ် လၢကဘီယူၤဟဲတ့ၢ်လီၤအဃိန့ၣ် အဝဲသ့ၣ်ဘၣ်ပာ်တ့ၢ်ကွံာ်ဟံၣ်ဃီဒီးဘၣ်သုးပဒ့ၣ်ဟးဆှဲးကွံာ်သးနီၤ တကတီၢ်အံၤဒီးအဝဲမ့ၢ်စ့ၢ်ကီးလၢန့ၣ်တကပၤဒီးတၢ်ဂိၢ်တကဲးနီၤ တၢ်ဂိၢ်အဃိန့ၣ်ဒီး တၢ်ကီတၢ်ခဲသ့ၣ်တဖၣ်ကအိၣ်ကလုာ်လုာ်မ့ၢ်မ့ၢ်နီၤ အဃိန့ၣ်အီၤဒုးဒီးအဝဲအံၤ ပအဲၣ်ဒိးဒုးနၢ်ဟူသုဒုးသ့ၣ်ညါသု ဒ်သိးဒီးသုကသ့ၣ်ညါထွဲ တၢ်ဂ့ၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးနီၤ ဖဲလၢအပူၤကွံာ်လါယနူၤအါရံၤ 3 သီအနံၤစ့ၢ်ကီးန့ၣ်နီၤ သုးမီၤစိရိၤကဘီယူၤအဝဲလွံၢ်ဘ့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ်အဖျၢၣ်န့ၣ်ဒီး 56 ဃၣ်ဆူဒွဲၣ်လိၤကီၢ်ဆၣ် မဲၢ်ဝ့ၤကရူၢ်နီၤ မဲၢ်ဝ့ၤသဝီနီၤ အဝဲဘၣ်ဃးဒီးတိၤမဲခံသဝီဒီး ချိၣ်ခံသဝီတၢ်ဖံးအီၣ်မၤအီၣ်အလီၢ်အကျဲနီၤ တကးဒံးဘၣ်အမဲာ်ညါကဘီယူၤဟဲခးလီၤဒၣ် ဟဲခးလီၤဝဲကျိဖိအိၣ်ဝဲ ခဲလၢာ်န့ၣ်ဒီးထံၣ် 20000 20000 ဘျဲၣ်ညါမ့ၢ်နီၤ အဝဲသ့ၣ်ဟဲခးလီၤဝဲဒၣ်ဒ်သိး ခးလီၤစဲးလးသ့ၣ်ဧါနီၤ ဒ်သိး အဝဲသ့ၣ်သူဝဲဒၣ်ကျိဖိနီၤ ဟဲခးလီၤဒၣ်န့ၣ်လီၤ. အဝဲအံၤ KNU တၢ်ကစီၣ်မုၢ်တြီၤတၢ်ကစီၣ်ထုးထီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးအဝဲအံၤနီၤ ဘၣ်မနုၤဖဲလၢမဲၢ်ဝ့ၤသုးကလၢၤစ့ၢ်ကီးနီၤ အဝဲကဘီယူၤန့ၣ်ဒီး ဟဲတၢၤလီၤန့ၢ်ဝဲဒၣ်အဝဲသ့ၣ် ဟဲစၢကွၢ်ဒၣ်ဟဲခးတၢၤလီၤမ့ၣ်ပိၢ်ဧါနီၤ ဘၣ်မနုၤအမ့ၢ်အဝဲသ့ၣ်တဖၣ်န့ၣ်ဒီး ကဟဲကၠီၤန့ၢ်ဝဲတၢ်အီၣ်တၢ်အီဧါနီၤ ခီဖျိလၢအဝဲသ့ၣ်မ့ၢ်ဟဲကၠီၤတၢ်အီၣ်တၢ်အီတဘျီလၢ်လၢ်န့ၣ်ဒီး သုးမုၢ်ဒိၣ်သ့ၣ်တဖၣ်န့ၣ် မၤတံာ်တာ်အဝဲသ့ၣ်အဃိန့ၣ် အဝဲသ့ၣ်တဖၣ်န့ၣ် တချုးလၢဟဲတၢၤလီၤန့ၣ် ဟဲစၢကွၢ်တၢ်နီၤ ဟဲခးလီၤတၢ် အဃိန့ၣ် အဝဲအံၤဒုးဒီး သဝီဖိသ့ၣ်တဖၣ်န့ၣ်ဒီး ဘၣ်နးဘၣ်ဖှီၣ်ဝဲဒၣ် ပယီၤသုးမီၤစိရိၤအတၢ်ဖံးတၢ်မၤလၢအအၢသံလိာ်သံ ဒီးပှၤသ့ၣ်တဖၣ်လၢ အဝဲသ့ၣ်တၢ်ဒိသူၣ်ဒိသးတအိၣ်ဘၣ်. ဒီးအဝဲသ့ၣ်တဖၣ်န့ၣ် တၢ်လၢအဝဲသ့ၣ်ကဘၣ်မၤလၢတကတီၢ်ခဲအံၤ ဘၣ်မနုၤလဲၣ်တကတီၢ်အံၤဒီး သုးက့နီၣ်ဂံၢ် 5 နီၤ အဝဲသ့ၣ်ထုးထီၣ်ဘိးဘၣ်ပာ်ဖျါလံာ်န့ၣ် တဲာ်တဲာ်ဖျုးဖျုးလီၤ. အဝဲသ့ၣ်န့ၣ်ဒီးကဘၣ်ဟးထီၣ်ကွံာ်လၢအဆိအချ့နီၤ မ့ၢ်တဟးထီၣ်ဘၣ်န့ၣ်ဒီး အဝဲတၢ်ကမၤဝဲသ့ၣ်တဲာ်တဲာ်ဖျုးဖျုးစ့ၢ်ကီးနီၤ လၢတၢ်ဂ့ၢ်ဝဲန့ၣ်အဃိ အဝဲသ့ၣ်စ့ၢ်ကီး မၤဝဲတၢ်လၢအအဲၣ်ဒိးမၤဝဲသ့ၣ်တဖၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်စ့ၢ်ကီးနီၤ ဘၣ်တူၢ်ဝဲဒၣ်တၢ်လၢပယီၤကဘီယူၤဟဲတၢၤလီၤမ့ၣ်ပိၢ် ဒီးအဝဲသ့ၣ်တဖၣ်စ့ၢ်ကီးဘၣ်အိၣ်လၢတၢ်ပျံၤတၢ်ဖုးအပူၤန့ၣ်လီၤ. ဒ် KNU မုၢ်တြီၤကီၢ်ရ့ၣ် အဝဲဘၣ်ဃးဒီးသုးက့ 5 အဝဲတၢ်ထၢမၤနီၣ်စရီလၢ 2022 န့ၣ်အသိးန့ၣ်နီၤ အဝဲတနံၣ်အတီၢ်ပူၤန့ၣ်ဒီး သုးက့နီၣ်ဂံၢ် 5 ဟီၣ်ကဝီၤပူၤတၢ်ဒုးန့ၣ်ဒီး ကဲထီၣ်ဝဲဒၣ် 2737 ဘျီ အဝဲတမ့ၢ်တၢ်စှၤဘၣ်နီၤ ဒီးကဘီယူၤဟဲခးလီၤတၢ်န့ၣ် အိၣ်ဝဲဒၣ် 35 ဘျီ ဒီးအဝဲသ့ၣ်ဟဲတၢၤလီၤမ့ၣ်ပိၢ်ခဲလၢာ်န့ၣ် အိၣ်ဝဲ 182 ဖျၢၣ်အဂ့ၢ်န့ၣ် အဝဲလံာ်ဘိးဘၣ်ပာ်ဖျါထီၣ်စ့ၢ်ကီးဝဲဒၣ် ဒီးခီဖျိလၢနီၤ အဝဲ ကဘီယူၤသ့ၣ်တဖၣ်န့ၣ်ဒီး တၢ်ဟဲမၤတံာ်မုၢ်တံာ်တာ်တၢ် ဒီးအဝဲသ့ၣ်တဖၣ်န့ၣ်ဒီး လၢဒီတနံၣ်ကျၢၤပူၤစ့ၢ်ကီး အဝဲသ့ၣ်တဖၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်အါအါဂီၢ်ဂီၢ်အသိး ဒီးအဝဲသ့ၣ်တဖၣ်စ့ၢ်ကီး တၢ်သူၣ်တမံသးတမုာ် လၢသုးမုၢ်ဒိၣ်သ့ၣ်တဖၣ်ဒီးအဝဲသ့ၣ်န့ၣ်ဒီး ဟဲဆီၣ်တံၢ်မၤနၢၤဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ် အဝဲအီၤဒုးဒီး ပအဲၣ်ဒိးဒုးသ့ၣ်ညါသု ဘၣ်ဃးဒီးလၢကမျၢၢ်သ့ၣ်တဖၣ်ဘၣ်တူၢ်ဘၣ်တၢ်လၢကဘီယူၤသ့ၣ်တဖၣ်ဟဲတၢၤလီၤမ့ၣ်ပိၢ် ဒီးဒီနွဲၣ်န့ၣ် ဒီနီၢ်နွဲၣ်န့ၣ်ဧါနီၤ အဝဲဒီးအဖိခွါန့ၣ်ဒီး ဘၣ်သံကွံာ်ဒၣ်လၢပယီၤကဘီယူၤ အဒဲမုၢ်ပၢ်ဃုာ်စ့ၢ်ကီး ဒီးပှၤမၤသးပှၤခူသူၣ်ဖိ အဝဲသ့ၣ်ခိၣ်မုၢ်သံလီၤတယၤဘၣ်လီၤနီၤ အဝဲမ့ၢ်ဒၣ် ယဆိကမိၣ်တၢ်လီၢ်န့ၣ် ကဘၣ်မ့ၢ်ဖဲလီၤ ကဘူးဒီးမဲာ်ဝ့ၤဖဲန့ၣ်တခွဲးတခီလီၤနီၤ ဘၣ်မနုၤတၢ်လၢမဲာ်ဝ့ၤတီၤန့ၣ်ဒီးမ့ၢ်ဒၣ် ပှၤမၤထူအလီၢ် ထူသ့ၣ်တဖၣ်န့ၣ် လၢပျၢၤလၢကစၢၢ်လံၤ ပနၢ်ဟူဘၣ်သ့ၣ်တဖၣ် ပှၤလၢမဲာ်ဝ့ၤသ့ၣ်တဖၣ်န့ၣ် အါတက့ၢ်ပှၤသ့ၣ်တဖၣ်လၢပှၤမၤအီၣ်ထူ ဒီးပမ့ၢ်ပှၤသ့ၣ်တဖၣ်လၢအိၣ်ဒီးထူသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤနီၤ မုၢ်တြီၤ တကတီၢ်ညါအံၤနီၤ အဝဲတၢ်အိၣ်သးအီၤဒုးဒီး တၢ်ဒုးဒုးဖးဆူညါ နာ်က့အီၤဒုး ပမ့ၢ်ထိၣ်သတြီၤကဒါလၢသုးက့ကိးဘ့ၣ်ဒဲး မ့မ့ၢ်လၢသုးက့ 6 ဒုး အဝဲဒုး number one လီၤနီၤ. အဝဲန့ၣ်ဒီး နမ့ၢ်ကွၢ်ဝဲဒၣ်ဘၣ်ဃးဒီးလၢ တၢ်မၤနီၣ်ပာ်ဖျါဝဲဒၣ်လၢ အဝဲ 5 သီအတီၢ်ပူၤနီၤ စးထီၣ်လၢ လါ January 1 သီဒီးတုၤလၢ 5 သီန့ၣ်နီၤ အဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် သံဝဲဒၣ်ဒီဒူၣ်ဒီဂီၢ်အါအါဂီၢ်ဂီၢ် ဒီးအဝဲသ့ၣ်တဖၣ်န့ၣ်ဒီး သံဝဲဒၣ်တုၤလၢ 100 နီၤ ဘၣ်ဒိဘၣ်ထံးအီၤဒုး တဲတသ့လၢၤဘၣ်နီၤ. အဃိန့ၣ် အဝဲအီၤဒုး ထဲန့ၣ် 5 သီအတီၢ်ပူၤလီၤနီၤန့ၣ် နာ်က့အီၤဒုးမ့ၢ်တုၤလၢတၢ်မ့ၢ်ပာ်ဖျါဝဲဒၣ် လၢလါ January ဒီးလါဒုး ဆိကမိၣ်တယၤကဘၣ်လီၤမးနီၤ. ဘၣ်မနုၤန့ၣ်သီလါသီန့ၣ်ဒီး တၢ်ဒုးသ့ၣ်တဖၣ်န့ၣ် ကဆဲးဆူၣ်ထီၣ်ဝဲဒၣ်ကွ့ၢ်ကွ့ၢ် ဒီးတကတီၢ်ညါအံၤ ပကွၢ်ကဒါလၢသုးက့ 4 တကပၤစ့ၢ်ကီး တၢ်ဒုးဟဲက့ၤဆူၣ်ထီၣ်ကဒါလံ. အဝဲဒုးခီဖျိလၢ အဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ် အတၢ်ဘၣ်ဒိဘၣ်ထံးသ့ၣ်တဖၣ်အါ, ဒီးအဝဲသ့ၣ်တဖၣ်န့ၣ်အီၤဒုးဒီး ကျဲးစၢးဟူးဂဲၤဒိၣ်စိဝဲဒၣ်လၢ ပပှၤကညီဟီၣ်ကဝီၤပူၤ ဒီးမ့ၢ်ကွၢ်သုးက့လွံၢ်တကပၤဒုဒီးမ့ၢ်လၢ KNLA တကပၤန့ၣ်ဒီး ခီဖျိလၢပှၤဖီၣ်ပျံၤ ဒီးလၢ အဝဲခိၣ်နၢ်ဒိၣ်ထီသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢမၤမုၢ်ကျိၤဝဲၤကွာ်အဃိန့ၣ်ဒီး ဒုးဒၣ်ပှၤတအဲၣ်ဘၣ်. ပှၤဒုးဒၣ်တကတီၢ်ညါမ့ၢ်ဒၣ်လီၤလၢအဝဲ KTLA ဒီး PDF သ့ၣ်တဖၣ် ဒီးလၢ နမ့ၢ်ကွၢ်ကဒါက့ၤလၢဘၣ်ဃးဒီးလၢထံဆဲးမဲာ်ယွၤသုးကျိၤခံ အဝဲသ့ၣ်န့ၣ်ဒီး ဟးထီၣ်ကွံာ်ဝဲဒၣ်လၢ KNLA အတၢ်ပၢဟီၣ်ကဝီၤ အတၢ် အပၢတၢ်ပြးအစုဒုၣ်စုတီၤဖီလာ်န့ၣ် ခီဖျိလၢအဝဲသ့ၣ်န့ၣ်ဒီး ဒုးဝဲဒၣ်ဒုၣ်ဒါ, ဒုးဝဲဒၣ်ဒုၣ်ဒါန့ၣ်ဒီး ပှၤထူၣ်ဖျိထီၣ်က့ၤအဝဲသ့ၣ် ပှၤဖဲးက့ၤအဝဲသ့ၣ်လၢတၢ်ချၢခံ. ဘၣ်ဆၣ်ဒီးနီၤ အဝဲတကတီၢ်ညါ ပမ့ၢ်ကွၢ်ကဒါက့ၤနီၤ အဝဲသ့ၣ်အီၤဒီး တသူၣ်ဆံသးဟးဂီၤဘၣ်နီၤ အဝဲသ့ၣ်က့ၤပာ်ဖှိၣ်ဝဲဒၣ်ဒီး KTLA နီၤ အဝဲသ့ၣ်နသ့ၣ်ညါဝဲနီၤ ဒုၣ်ဒါသုးမီၤစိရိၤန့ၣ်ဒီး နကဘၣ်ဒုးလီၤ. ဘၣ်မနုၤလဲၣ် အဝဲသ့ၣ်န့ၣ်ဒီး လၢအပူၤကွံာ်န့ၣ် ဒုးတၢ်မးမးလီၤ. ဘၣ်ဆၣ်ဒီးအဝဲသ့ၣ်န့ၣ်ဒီး ပာ်ဖျါဝဲ တပာ်ဖျါဘၣ် အဝဲသ့ၣ်ဘၣ်တဲလီၤလၢ PDF လီၤ. အမ့ၢ်တဲဝဲလၢအဝဲသ့ၣ်ဒုးန့ၣ် ပှၤထူၣ်ဖျိအဝဲသ့ၣ်ဖးယံာ်လံနီၤ. သုကနၣ်သုကသ့ၣ်ညါန့ၣ် ပျီပျီဆှဲဆှဲဖိလၢ ပှၤသ့ၣ်တဖၣ်န့ၣ်နီၤ အဝဲဒုၣ်ဒါန့ၣ်ဒီး အဲၣ်ဝဲဒိၣ်မးနီၤ. အပှၤကမျၢၢ်ထံဖိကီၢ်ဖိဘၣ်နးဘၣ်ဖှီၣ်န့ၣ်ဒီး အဝဲသ့ၣ်န့ၣ်ဒီး ကွၢ်ဝဲတမ့ၢ်တၢ်လၢ အဘၣ်ထွဲဘၣ်ဃး ဘၣ်တိၢ်ဘၣ်တဲာ်အဝဲသ့ၣ်နီတမံၤဘၣ်. မ့မ့ၢ်ဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်အီၤဒုးဒီး ခီဖျိလၢအီၣ်ဘၣ်ပှၤကျိၣ်ပှၤစ့နီၤ ဒီးဘၣ်မၤန့ၢ်ပှၤတၢ်ဒ်ပှၤတဲဝဲအသိးအဃိန့ၣ်ဒီး အဝဲသ့ၣ်န့ၣ်ဒီး ဆီၣ်သနံးဝဲဒၣ်သုးမုၢ်ဒိၣ်သ့ၣ်တဖၣ် ဒီးပမ့ၢ်ကွၢ်ကဒါက့ၤတကတီၢ်ညါ ခီဖျိလၢ KTLA န့ၣ် အဝဲသ့ၣ်အတၢ်ဆၢထၢၣ်န့ၣ်ဒီး တမ့ၢ်တၢ်ဆၢထၢၣ်လၢ အဝဲသ့ၣ်မၤဘၣ်ကွၢ်အသးဒီး မုၢ်ကျိၤဝဲၤကွာ်အတၢ်ကရၢကရိအဃိန့ၣ်နီၤ အဝဲသ့ၣ်န့ၣ် ဒုးအါတဲာ်တဲာ်ဖျုးဖျုးလီၤ. အဝဲသ့ၣ်မတၤတဂၤမးမၤတံာ်တာ်အဝဲသ့ၣ်သ့ဘၣ်အဃိန့ၣ်အီၤဒုးဒီး ပမ့ၢ်ကွၢ်ကဒါတကတီၢ်ညါန့ၣ်ဒီး KTLA နီၤ အဝဲပှၤဟဲက့ၤမၤသကိးတၢ်ဒီး အဝဲသ့ၣ်အါထီၣ်အါထီၣ်ရုၢ်လီၤ. ပှၤသ့ၣ်ညါဝဲဒၣ်လၢအဝဲသ့ၣ်အတၢ်ဆၢထၢၣ်ဒီး အဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ် မ့ၢ်တၢ်ဖံးတၢ်မၤလၢအဘၣ်ဘျိးဘၣ်ဒါနီၤ မ့ၢ်တၢ်တခါလၢ ဆၢထၢၣ်လၢပှၤကလုာ်အဂီၢ်လီၤ. ဒုၣ်ဒါန့ၣ်ဒီး နကဘၣ်ဒုးဖျိးလီၤ. ဒုၣ်ဒါနပာ်ကဲအီၤဒီး ပုၢ်ဒုးဝဲၢ် နပာ်ကဲအီၤဒီး ဖိဒုးမါဒုး တမ့ၢ်တၢ်လၢအညီဘၣ်. အဃိန့ၣ်ဒီး နကွၢ်ကဒါက့ၤထံဆဲးမဲာ်ယွၤသုးကျိၤသ့ၣ်တဖၣ်န့ၣ်ဒီး ဟဲက့ၤပာ်ဖှိၣ်ဝဲသးဒီး ကီၢ်သူလ့ၤသုးမုၢ်ဒိၣ် KTLA နီၤ အဝဲသ့ၣ်ပာ်ဖျါထီၣ်တဲာ်တဲာ်ဖျုးဖျုးလီၤ. ဘၣ်မနုၤခီဖျိလၢအဝဲသ့ၣ်ဒုးတၢ်အဃိန့ၣ် ဒုးယၤခိၣ်သ့ၣ်တဖၣ်ထူၣ်ဖျိးက့ၤအဝဲသ့ၣ်စ့ၢ်ကီး အဃိန့ၣ် အဝဲပအဲၣ်ဒိးဒုးနၢ်ဟူဒုးသ့ၣ်ညါက့ၤစ့ၢ်ကီးသုဘၣ်ဃးဒီးလၢ အဝဲသ့ၣ် ဟးထီၣ်ကွံာ်ဝဲဒၣ်လၢ KNLA လၢမုၢ်ကျိၤဝဲၤကွာ်သ့ၣ်တဖၣ်အစုပူၤန့ၣ်လီၤ. ဒီးတၢ်ကစီၣ်လၢပတဲပၠးသုတနံၤညါမ့ၢ်ဒၣ်ပှဲၤလီၤ. အဝဲတၢ်ဂ့ၢ်မိၢ်ပှၢ်န့ၣ်ဘၣ်ဃးဒီးလၢသုးက့နီၣ်ဂံၢ် 5 မုၢ်တီၤကီၢ်ရ့ၣ် ပယီၤဟဲတၢၤလီၤဝဲဒၣ်မ့ၣ်ပိၢ် ဒီးဘၣ်သံဝဲဒၣ် ကမျၢၢ်လၢအတၢ်ကမၣ်တဝးဃုဂၤန့ၣ်လီၤ. ဒီးအဝဲအံၤ ဒ်သိးသုကသ့ၣ်ညါထွဲအဂီၢ် အဲၣ်ဒိးတဲပၠးဒုးနၢ်ဟူသုန့ၣ်လီၤ. သုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်သးစၢ်ရ့ၣ်နီၤ ဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ကိးလၢကိး share နီၤ ဒီးသုကနၣ်ဝံၤကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤ. အဝဲအံၤအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲ ပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤတကိးဒ်နီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.